ဟံၣ်လၢဂ့ၤ ဟါလၢဂ့ၤ ဂီၤလၢဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးဂၤဒဲးနီၤ, တၢ်တဟါအံၤ ကညီ short story ဟဲဒီးလံနီၤ. တၢ်တဟါအံၤ ယကဟဲတဲဘၣ်ဃးန့ၢ်သုလၢ အဝဲဒၣ်ကသံၣ်သရၣ်သ့ၣ်ညါတၢ်ခဲလၢာ်နီၤ. ကသံၣ်သရၣ်သ့ၣ်ညါတၢ်ခဲလၢာ်ဒီး ပူဖိတယုၢ်ဒီး ပှၤ ယကနၣ်ဒီးဖးမုာ်ယၤဒီး ယဆၢလၢပှၤဒိကနၣ်တၢ်ဖိသ့ၣ်တဖၣ်န့ၣ်ဒီး ကနၣ်ဘၣ်ကမုာ်လီၤနီၤ. မ့ၢ်ယနီၢ်ကစၢ်တဂၤအဂီၢ်ဒီး ယကနၣ်ဖးမုာ်ယၤ, ဒီးအဝဲဒၣ် ပှၤလၢအကနုာ်လီၤကနၣ်ဘၣ်ကညီ short story အံၤန့ၣ်ဒီး ပှၤလၢသးပ့ၤနီၣ် subscribe သ့ၣ်တဖၣ်န့ၣ်ဒီး ဝံသးစူၤဟ့ၣ်ဂံၢ်ဘါလၢ subscribe ဖိ တဖျၢၣ်ဖိန့ၣ်ဒီး ဆီၣ်လီၤဘၣ်သုစုမုၢ်ကျိၣ်ဖိဒီး တဘၣ်မၤဃုသုစုမုၢ်တဂ့ၤဒီး အဝဲဒၣ်ဟ့ၣ်ဂံၢ်ဘါသကိးဒီး တၢ်လၢ တၢ်တဲဝဲဒၣ်ပှၤမၤတၢ်ဖိန့ၣ် အသထ့ ဟ့ၣ်စ့မ့ၢ်အါမး အသ့ၣ်မၤတၢ်သူၣ်ဖှံသးဖှံလီၤဒီး ဒ်န့ၣ်အသိးဒီး ပဝဲပတဲပူသ့ၣ်တဖၣ်န့ၣ်ဒီး ပှၤမ့ၢ်ဟ့ၣ်ဂံၢ်ဘါဝဲမ့ၢ်အါန့ၣ် ပှၤပသူၣ်ခုပသးခု ပဃုပူတၢ်အမုာ်လဲၤလဲၤလီၤဒီး နာ်က့ဒီး ပကလဲၤလၢတၢ်ဘိၣ်တၢ်တဲလီၤဒီး နာ်က့ယပူဖိယံၤဒီး ပှၤယကနၣ်ဖးမုာ်ယၤ, ယဆၢလၢသုကနၣ်ကမုာ်ကိးဂၤဒဲးလီၤဒီး ကဲဒီးပကလဲၤလၢ ပူဖိလီၤဒီး တၢ်တဲဝဲဒၣ်လၢပျၢၤတဘျီဒီး အဝဲဒၣ်သဝီဖိအိၣ်ဝဲတဖျၢၣ်ဒီး သဝီဃံလၤဖိတဖျၢၣ်န့ၣ်ဒီး အိၣ်သူၣ်လီၤအသးဒီး အနံၣ်လၢအကယၤလံဒီး ပှၤတဲလီၤတံၢ်တဘၣ်ဘၣ်ဒီး အနံၣ်လၢအကယၤလၢအကထိဒီး တဲလီၤတံၢ်တဘၣ်ဘၣ်ဒီး အဃိဒီးတၢ်တဲဝဲဒၣ် အိၣ်သူၣ်လီၤသးဒီးအနံၣ်လၢကယၤလီၤ. န့ၣ်ဒီး လၢသဝီဖိတဖျၢၣ်အပူၤန့ၣ်ဒီး တၢ်တဲဝဲဒၣ်ဟံၣ်ခိၣ်ဒီးအိၣ်လီၤဖျၢၣ်လၢ 40 50 ယၤဒီး ကဲသဝီဖးဒိၣ်ဖိတဖျၢၣ်ယၤဒီး ပှၤသဝီတဖျၢၣ်န့ၣ် မ့ၢ်သဝီလၢအဃံအလၤဒီး တဲဝဲဒၣ် ဒီးနမ့ၢ်လဲၤတဲဒၣ်ဒီးကထံၣ်ဘၣ်ကစၢၢ်ကလိ ပျီသ့ၣ် အဝဲဖီသ့ၣ်တဖၣ်န့ၣ်ဒီး ဒီးကျဲမုၢ်ကျဲဘိဒီး ပှၤနမ့ၢ်လဲၤန့ၣ်ဒီး တၢ်သယုၢ်သညိထီၣ်မးဒီး ဒီးအဝဲဒၣ်မုာ်ဒိၣ်မးဒီးသဝီတဖျၢၣ်န့ၣ် တၢ်တဲဝဲဒၣ် ဒီးလၢသဝီဖိတဖျၢၣ်အပူၤန့ၣ်ဒီး အိၣ်ဝဲဒၣ်ဒီးပှၤတဂၤဒီး ပှၤတဂၤန့ၣ် အဝဲဒၣ်အမံၤဒၣ်လၢ ကၠီဆွဲ ကၠီဆွဲဒီး ဒီးပှၤတဂၤန့ၣ် မ့ၢ်ပှၤလၢ မ့ၢ် အဝဲဒၣ်မ့ၢ်ပှၤလၢအဖှီၣ်အယာ်တဂၤဒီး မၤလၢဂီၤအီၣ်လၢဟါ မၤလၢဟါအီၣ်လၢဂီၤလီၤဒီးပှၤတဂၤန့ၣ် ဒီးတၢ်တဲဝဲဒၣ်လၢပှၤတဂၤန့ၣ် အိၣ်ယံာ်ထီၣ်ယံာ်ထီၣ်န့ၣ်ဒီး ဘၣ်တနံၤတဘျီန့ၣ်ဒီး အဝဲဒၣ်ဒိးထီၣ်ဝဲဒၣ် လ့ၣ်တခိၣ်ဒီး လ့ၣ်တခိၣ်ဒီး ကျီမိၢ်န့ၣ် ခံဒုလၢတွံၢ်ဝဲဒၣ်လ့ၣ်န့ၣ်ဒီး ဒီးအဝဲဒၣ်ထီၣ်ဝဲလၢအပူၤန့ၣ် ဒီးအဝဲဒၣ်တီထီၣ်ဝဲဒၣ်သ့မုၢ်တကဒိၣ် ဖးဒိၣ်ကံဒီး သ့မုၢ်တကဒိၣ်န့ၣ် လၢအလ့ၣ်အပူၤန့ၣ်ဒီး လဲၤဆါ တဲဝဲဒၣ် ကလဲၤဆါဒီးလၢဝ့ၢ်ဖးဒိၣ်တဖျၢၣ်ဒီးအပူၤန့ၣ်ဒီး ဒီးအဝဲထွဲဒီးခီၣ်ဒီးတီထီၣ် အဝဲဒၣ်လ့ၣ်ဒီး အကျီၢ်ခံဒုဒီး လဲၤဒၣ်န့ၣ် လဲၤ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  တၢ်တဲဝဲလဲၤတုၤလၢဝ့ၢ်ပူၤန့ၣ် လဲၤဆါဝဲသ့ၣ်မုၢ်သ့ၣ်ဘိသ့ၣ်တဖၣ်န့ၣ် လၢအန့ၢ်ဝဲအကျိၣ်ဖိစ့ဖိသ့ၣ်တဖၣ်န့ၣ် အခါန့ၣ် တၢ်တဲဝဲဒၣ်လၢဖဲတၢ်စူၤဆၢကတီၢ်န့ၣ် ပှၢ်စ့ အဝဲတဘးခံဘးသ့ၣ်တမ့ၢ် တၢ်ဖိန့ၣ်ကဲဘၣ် တၢ်ဖိဖးဒိၣ်ညါန့ၣ်ဝဲဒၣ် ဒီးတဲဝဲဆါဝဲအသ့ၣ်မုၢ်သ့ၣ်ဘိသ့ၣ်တဖၣ်န့ၣ် အန့ၢ်ကျိၣ်န့ၢ်စ့ တဆံးတက့ၢ်ဒီး ဒီးဖဲန့ၣ်ဒီး အဝဲဒၣ်လဲၤအိၣ်ဘှံးအိၣ်သါဝဲဒီး အဝဲ ပှၤဆါအီၣ်လၢဖးထံ အလီၢ်တတီၤယဲဒီး ဒီးဖဲန့ၣ် အဝဲလဲၤအိၣ်ဘှံးအိၣ်သါဒီး ဆိကမိၣ်လၢကအီၣ်လၢဖးထံဒီး အဝဲမၤလိာ်ဝဲဒၣ်လၢဖးထံတခွး ဖဲမၤလိာ်လၢဖးထံအဆၢကတီၢ်န့ၣ်ဒီး အဝဲဒၣ်ထံၣ်ဝဲအဝဲလၢသရၣ်ဖးဒိၣ်တဂၤဒီး အဝဲန့ၣ် သရၣ်ဖးဒိၣ်တဂၤန့ၣ် ကူၣ်ဘၣ်ကူၣ်သ့ ပှၤတၢ်ကူၣ်ဘၣ်ကူၣ်သ့န့ၣ် ဂ့ၤဂ့ၤဝါဝါန့ၣ် တဲဝဲဒၣ် ပှၤအိၣ်ဒီဒူၣ်ဒီထၢ တဲဝဲဒၣ်ကူၣ်ဘၣ်ကူၣ်သ့န့ၣ် ဆ့ၣ်နီၤလၢလီၢ်ဆ့ၣ်နီၤအဃိန့ၣ် ကပြုၢ်ကပြီၤန့ၣ် တဲဝဲဒၣ် အဝဲမၤလိာ်လၢဖးထံဝံၤဒီး ပှၤဟဲကၠီၣ်န့ၢ်လၢဖးထံဘျီဒီး အဝဲအီၣ်တၢ်အီတၢ်ဝံၣ်ဝံၣ်ဘဲဘဲဒီးလၢ အဝဲတၢ်အီၣ် အဝဲဆိကမိၣ်တၢ်န့ၣ်ဒီး အဝဲဆိကမိၣ်တၢ်လၢကအီၣ်လၢဖးထံန့ၣ် ဝံၣ်ဝံၣ်ဘဲဘဲဒီး ဒီးဖဲန့ၣ်ဒီး လၢအဝဲဒၣ် အဝဲတၢ်ဆိကမိၣ်ထီၣ်လၢသးပူၤန့ၣ်ဒီး သးမ့ၢ်အဲၣ်ဒိးကဲထီၣ်ဘၣ်ကသံၣ်သရၣ်ဒ်သိးဒီးသရၣ်တဂၤန့ၣ်ဒီး ပှၢ်ယကဘၣ်မၤဒ်လဲၣ်ဒီး တဲဝဲဒၣ် အဝဲ ပှၤန့ၣ်ဆၢထၢၣ် ကၠီဆွဲၣ်န့ၣ်ဒီး ဆၢထၢၣ်ကၠိဖိဘျီဝံၤဒီး အဝဲလဲၤဃီၤလၢကသံၣ်သရၣ်တဂၤန့ၣ်အအိၣ်န့ၣ်ဒီး ဒီးလဲၤသံကွၢ်ဝဲဒၣ်ဒီး ဒ်သိးဒီးယကကဲထီၣ်ကသံၣ်သရၣ်န့ၣ်ဒီး ယကဘၣ်မၤယၤလဲၣ်ဒီး တဲဝဲကသံၣ်သရၣ်ဖးဒိၣ်တဂၤန့ၣ်, ဒီးကသံၣ်သရၣ်တဂၤန့ၣ် တဲဝဲဒၣ် စံးဆၢအီၤန့ၣ် အိ တဲဝဲဒၣ် သ့ဝဲသု တဲဝဲဒၣ်, တယံာ်ဘၣ်န့ၣ် နကကဲထီၣ်ဘၣ်လီၤ တဲဝဲဒၣ်, ဒီးကၠီဆွဲၣ်တခီန့ၣ် သံကွၢ်ကဒီးဝဲန့ၣ်, ဒ်သိးယကကဲထီၣ်ဘၣ်အဝဲဒၣ်ကသံၣ်သရၣ်အဂီၢ်န့ၣ် ယကဘၣ်မၤမနုၤသ့ၣ်တဖၣ်လဲၣ်နီၤ, ဒီးအဝဲဒၣ်ဖဲန့ၣ်ဒီး အဝဲဒီကထၢၣ် အဝဲကသံၣ်သရၣ်တဂၤန့ၣ် တဲဝဲဒၣ် အိ တဲဝဲဒၣ် အခီၣ်ထံးတပတီၢ်န့ၣ်ဒ် နကဘၣ်လဲၤပှ့ၤဒၣ်ဝဲဒၣ် လ့ၣ်လၢပှၤဆါဝဲဒၣ်လၢစ့ပူၤန့ၣ်နီၤ, နကဘၣ်လဲၤပှ့ၤဝဲဒၣ် ABCD လ့ၣ်ကျါန့ၣ်နီၤ, ဖိသၣ်လ့ၣ်ကျါ ABCD ဒူၣ်န့ၣ်နီၤ, ဒီးနကဘၣ်က့ၤဖးဒီးဝဲဒၣ် တဲဒၣ် လၢန့ၣ်အမဲာ်ညါန့ၣ် တဲဝဲဒၣ် နဘၣ်ကုၢ်ခိၣ်အိၣ်ဒီးဆီဖါ, နဘၣ်ကုၢ်ခိၣ်ဆီန့ၣ် အိၣ်ဒီးဆီဖါကီၢ်ဂီၤ တဲဝဲဒၣ်, ခံပတီၢ်ပတီၢ်န့ၣ် အဝဲဒၣ် အဝဲ ဆါကွံာ်နလ့ၣ်ဒီး နကျီၢ်မိၢ်ခံဒုန့ၣ် မ့ၢ်ဝံၤဘျီဒုန့ၣ် နပှ့ၤန့ၢ်ဆ့ကၤသီသီဖိလၢ နကၤအဂီၢ်န့ၣ်ဒီး ဃုာ်ဒီးကသံၣ်ကသီတနီၤ, ဒီးလၢသၢပတီၢ်တပတီၢ်န့ၣ် တဲဒၣ်ကွဲးလီၤ ယမ့ၢ်ဒီကထၢၣ်သ့တၢ်လၢာ် တဲဝဲဒၣ်, လၢ ဆါခိဖးလဲၢ်အလိၤန့ၣ်ဒီး ဝံၤဒီး နဘျးထီလၢနဟံၣ်မဲာ်ညါ ပဲတြီအခိၣ်ပီၤန့ၣ်, ထဲန့ၣ်ဘျီန့ၣ် နကကဲထီၣ်ဘၣ် ကသံၣ်သရၣ်ဖးဒိၣ်လီၤ တဲဝဲဒၣ်. အဝဲထဲန့ၣ်ဘျီန့ၣ် ကၠီဆွဲၣ်န့ၣ် တဲဝဲဒၣ် အီၤ မ့ၢ်သရၣ်, အီၤ မ့ၢ်ဝဲ တဲဝဲဒၣ် ဖိဒိၣ် တဲဝဲဒၣ် နမ့ၢ်မၤယါန့ၣ် နကဲထီၣ်ဘၣ်ကသံၣ်သရၣ်တဘျီဃီလီၤ တဲဝဲဒၣ်. ဘၣ်ဖဲန့ၣ်န့ၣ် ကၠီဆွဲၣ်န့ၣ်ဒီး ကၠီဆွဲၣ်န့ၣ် ဟဲက့ၤဝဲဒၣ်လၢဟံၣ်န့ၣ်, ဟဲက့ၤ ဟဲက့ၤ ဟဲက့ၤတုၤလၢဟံၣ်ဝဲဒီး အဝဲလဲၤဃုဒီးဝဲဒၣ်လ့ၣ်ဖးလဲၢ်တဘ့ၣ်. ဖဲန့ၣ်ဘျီန့ၣ် အဝဲကွဲးလီၤဝဲဒၣ်ဖဲလ့ၣ်ဖးလဲၢ်တဘ့ၣ်န့ၣ် အပူၤန့ၣ် ကွဲးလီၤဝဲ ဒီကထၢၣ်သ့တၢ်လၢာ် တဲဝဲဒၣ်. တယံာ်တမီၢ်ဘၣ်န့ၣ်ဒီး အမံၤဟူထီၣ်သါလီၤဒီး ပှၤတဂၤန့ၣ် ကၠီဆွဲၣ်န့ၣ်ဒီး အမံၤဟူထီၣ်သါလီၤဒီး တဲဒၣ် ပှၤသ့ၣ်ညါအီၤအါထီၣ်အါထီၣ်ဒီး ဖဲန့ၣ်အခါန့ၣ်ဒီး ဘၣ်န့ၣ်အတီၤလၢပှၤထူးပှၤတီၤဖးဒိၣ်တဂၤစ့ၢ်ကီးဒီး တဲဝဲဒၣ် အစ့လီၤမၢ်ဒီး တဲဝဲဒၣ် ဒီးပှၤအါဂၤန့ၣ် လဲၤဒုးသ့ၣ်ညါဘၣ်ဝဲဒၣ် ပှၤထူးပှၤတီၤတဂၤန့ၣ်လၢ ကသံၣ်သရၣ်ဖးဒိၣ်အိၣ်တဂၤ တဲဒၣ်. ပှၤကသံၣ်သရၣ်ဖးဒိၣ်တဂၤန့ၣ် ဒုးသ့ၣ်ညါတၢ်ခဲလၢာ်လီၤ တဲဝဲဒၣ်. ဘၣ်နစ့ဖိတစဲးတမှဲၤလီၤမၢ်ဒီး နလဲၤဒွးဆၢဝဲလၢအကစၢ်မး တဲဝဲဒၣ်. ပှၤန့ၣ်ဒုး ကနၤလီၤ လၢ ကသံၣ်တက့န့ၢ်န့ၢ် လၢဒွးတၢ်တက့န့ၢ်န့ၢ် တဲဝဲဒၣ်. ဖဲန့ၣ်ဘၣ်န့ၣ်ဒီး အဝဲဒၣ်သထ့ဖးဒိၣ်တဂၤန့ၣ် ဘီလီၢ်လီၤပှၤလံဒီး ဘီလီၢ်လီၤပှၤလဲၤကိးန့ၢ်ယၤ အဝဲကသံၣ်သရၣ်ဖးဒိၣ်တဂၤန့ၣ်ထံၣ် တဲဝဲဒၣ်. ဝါ ထဲတဘျီန့ၣ်ဒီး ပှၤလဲၤဝဲန့ၣ် အဝဲသထ့ဖးဒိၣ်တဂၤန့ၣ်ဒီး အပျဲၢ်န့ၣ်လဲၤဝဲန့ၣ် လဲၤတဲဘၣ်ဝဲဒၣ်လၢ ဒီကထၢၣ်ဖးဒိၣ် ကသံၣ်သရၣ်ဖးဒိၣ်န့ၣ်ဒီး တဲသ့တၢ်လၢာ်န့ၣ် ဒီးတၢ်ဂ့ၢ်တၢ်ကျိၤန့ၣ် တဲဘၣ်ဝဲလၢအဘၣ်ထွဲဒီးစ့အတၢ်ဂ့ၢ်အတလီၤမၢ်န့ၣ်ဒီး ဒီးဖဲန့ၣ်န့ၣ် ပှၤတသ့ၣ်ညါဝဲတဂၤဘၣ် တဲဒၣ်စ့န့ၣ်လီၤမၢ်ဖဲလဲၣ်ဖဲလဲၣ်န့ၣ် အဃိန့ၣ် ပသထ့ဖုပှၢ်န့ၣ် မ့ၢ်ပဟဲကိးန့ၢ်နၤလီၤ တဲဝဲဒၣ်. ပှၤလၢတၢ်န့ၣ် လၢန့ၣ်အမဲာ်ညါန့ၣ်ဒီး ပှၤထူးပှၤတီၤန့ၣ် လဲၤကၢထီၣ်ကသ့ၣ်လၢကသ့ၣ်အလိၤဝံၤဒီး လဲၤဃီၤဝဲဆူသဝီပူၤန့ၣ် ဒီးလဲၤဃီၤဝဲဆူကသဝီပူၤန့ၣ် ဒ်သိးကလဲၤအိၣ်က့ၤဝဲဒၣ် အဝဲဒၣ် ကသံၣ်သရၣ်သ့တၢ်ခဲလၢာ်ဂၤန့ၣ်ဒီး အိၣ်တၢ်လီၢ်န့ၣ်ဒီး ဖဲန့ၣ်အဝဲလဲၤတုၤလၢသဝီပူၤတဘျီန့ၣ် လဲၤဃုဝဲကသံၣ်သရၣ်န့ၣ် အပျဲၢ်န့ၣ်လဲၤပျးဝဲဟံၣ်တဖျၢၣ်န့ၣ်ဒီး ဒီးတကၠိၢ်ဖိန့ၣ်ဒီး အဝဲလဲၤတုၤဝဲဒၣ်လၢဟံၣ်တဖျၢၣ်န့ၣ်လီၤ တဲဝဲဒၣ်. ဒီးလံၣ်န့ၣ် ကွဲးဃၢလီၤသးဖးလဲၢ်တဘ့ၣ်ဒီး လၢဟံၣ်ဘ့ၣ်ယါန့ၣ်ဒီး ကွဲးလီၤဝဲဒီကထၢၣ်သ့တၢ်လၢာ် တဲဝဲဒၣ်. ပှၤဖဲန့ၣ်န့ၣ်ဒီး ကၠီဆွဲၣ်န့ၣ်ဒီး ပှၤ အဝဲဒၣ် ဟဲထီၣ်လံဒီး ဟဲထီၣ်သဂၢၢ်ဝဲဒၣ် အဝဲဒၣ် ပှၤသထ့ဖုပှၢ်တဘိန့ၣ်ဒီး ဒီးအဝဲသံကွၢ်ဒီးတၢ်န့ၣ် သထ့ဖုပှၢ်ဝဲန့ၣ် သံကွၢ်ဒီးတၢ်န့ၣ်ဒီး နမ့ၢ်ဒီကထၢၣ်သ့တၢ်လၢာ်ဧါ တဲဝဲဒၣ်. ဒီးကၠီဆွဲၣ်န့ၣ် တဲထီၣ်ဝဲန့ၣ် အိ တဲဝဲဒၣ် ကသံၣ်သရၣ်သ့တၢ်လၢာ်န့ၣ် မ့ၢ်ဒၣ်ယၤလီၤ တဲဝဲဒၣ်. အဃိန့ၣ်ဒီး ပှၤထူးပှၤတီၤန့ၣ် ဒုးသ့ၣ်ညါအီၤလၢတၢ်ဂ့ၢ်တၢ်ကျိၤခဲလၢာ်ဝံၤန့ၣ် မုၢ်အတၢ်လဲၤဃုကဒါအစ့ဒီး တဲဝဲဒၣ်လၢအလီၤမၢ်သ့ၣ်တဖၣ်န့ၣ်. ဒီးဖဲန့ၣ်န့ၣ် ကၠီဆွဲၣ်န့ၣ် တဲဝဲဒၣ် အိ တဲဝဲဒၣ် အဝဲသထ့ဖုပှၢ်ဧၢ မ့ၢ်လီၤ တဲဝဲ နကိးယၤန့ၣ် ယကလဲၤနာ်က့န့ၣ် ယမါန့ၣ်ကဘၣ်လဲၤဒီးယၤမး တဲဝဲဒၣ် ကဘၣ်လဲၤဘိၣ်ယခံစံၣ်ကီး တဲဝဲဒၣ်. ဒီးပှၤထူးပှၤတီၤဒီးအၢၣ်လီၤအီလီၤအီၤဝံၤဒီး တဲဒၣ်ဒီးကထၢၣ်သ့ဒၣ်လၢာ်ဒီးအမါဒီးလဲၤဒိးထီၣ်ကသ့လ့ၣ်ဒီး ဝံၤဒီးကးထီၣ်လဲၤတၢ်န့ၣ်လီၤ တဲဝဲဒၣ်. လဲၤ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 ဘိၣ်ဝဲဒၣ်ပှၤထူးပှၤတီၤတဂၤန့ၣ်အခံန့ၣ် လဲၤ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 တုၤဝဲဒၣ်လၢဝ့ၢ်ပူၤဒီး လဲၤတုၤဝဲဒၣ်လၢအဝဲ ပှၤထူးပှၤတီၤဂၤန့ၣ်အဟံၣ်န့ၣ် တဲဝဲဒၣ်. လဲၤတုၤလၢဟံၣ်ဝံၤဒီး အသ့ၣ်ပှၤကိးထီၣ်လၢပူၤဃီပူၤဒီး ပှၤပာ်လူၢ်ပာ်ကဲကနါဒီး တဲဝဲဒၣ်အကၠီဆွဲၣ်န့ၣ် ဒီးဖဲန့ၣ် ကၠီနီခိၣ်တဖျၢၣ်တဖျၢၣ်န့ၣ် ပှၤအိၣ်ပှဲၤထဲတၢ်အီၣ်တၢ်အီလၢအဝံၣ်အဘဲလီၤဒီး တဲဝဲဒၣ်. ပှၤကၠီဆွဲၣ်န့ၣ် ကွၢ်လီၤန့ၣ် ပှၤထးခိၣ်ထံလီၤဒီး တဲဝဲဒၣ် ပာ်သးအီၣ်ဝဲဒၣ် တဲဝဲဒၣ် ပှၤတၢ်အီၣ်တၢ်အီလၢအဝံၣ်အဘဲသ့ၣ်တဖၣ်န့ၣ်ဒီး အိၣ်ကတဲာ်ကတီၤပာ်သးဆဲးသဲလီၤ တဲဝဲဒၣ်. ဖဲန့ၣ်ဒီး အဝဲသ့ၣ်န့ၣ် လဲၤတုၤအခါန့ၣ်ဒီး ပှၤမၢအဆ့ၣ်နီၤလၢလီၢ်ဆ့ၣ်နီၤ ဖဲန့ၣ်ဒီး အဝဲဆ့ၣ်နီၤဝဲဒၣ်လၢလီၢ်ဆ့ၣ်နီၤအကပၤန့ၣ်ဒီး တဲဝဲဒၣ် တဲကသံၣ်သရၣ်သ့ဒၣ်လၢာ်န့ၣ် တဲထီၣ်ဝဲဒၣ်န့ၣ် တဲဒၣ် မ့ၢ်လံ တဲဝဲ အဝဲဒၣ်ပှၤထူးပှၤတီၤတဂၤ ပှၤထူးပှၤတီၤ တဲဝဲဒၣ်ခဲဒုး တဲဒၣ်ယမါန့ၣ်ကဘၣ်ဆ့ၣ်နီၤလၢကပၤလီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် အမါန့ၣ်ဆ့ၣ်နီၤဝဲလၢကပၤန့ၣ် ဝံၤဒီးအဝဲ ဒီးအမါန့ၣ်ဒီး တကၠိၢ်ဖိန့ၣ် ပှၤထူးပှၤတီၤန့ၣ် အခံအပှၤအခီၣ်ထံးကတၢၢ်တဂၤန့ၣ် ဟဲကၠီၣ်လီၤလီၢ်ခီ ကဘုးတဖၣ်န့ၣ်ဒီး လီၢ်ခီလၢအကဘုးလၢလီၤတဲာ် ဒ်သိးသ့ၣ်ဖးသ့ၣ်တဖၣ်န့ၣ်ဒီး အဟဲကၠီၣ်ဝဲဒၣ် ဖဲန့ၣ်ဒီး ပှၤထူးပှၤတီၤတဂၤန့ၣ် ပျဲၢ်အခီၣ်ထံးတဂၤန့ၣ်ဒီး ဟဲကၠီၣ်လီၤတၢ်အီၣ်တၢ်အီန့ၣ်ဝံၤဘျီဒီး မ့မ့ၢ်လၢဒီကထၢၣ်သ့ဒၣ်လၢာ်တဂၤန့ၣ်ဒီး ကသံၣ်သရၣ်သ့ဒၣ်လၢာ်တဂၤန့ၣ် အဝဲခွဲးတ့ၢ်ဃီအမါန့ၣ် ဝဲယမါ ဝဲယမါ နကွၢ်ပှၤတဂၤန့ၣ်ဒီး ကဘၣ်မ့ၢ်ဝဲဒၣ် အဝဲဒၣ် သထ့ဖးဒိၣ်တဂၤယၤ ပျဲၢ်ခီၣ်ထံးတၢတဂၤလီၤ. ဒီးဖဲန့ၣ် အဝဲတဲသကိးတၢ်ဒီးအမါတခါန့ၣ်ဒီး ပှၤတနၢ်ဟူဘၣ်ဒီး အဝဲဒၣ် ပှၤလၢဟဲကၠီၣ်တၢ်အီၣ်တဂၤန့ၣ်ဒီး ခီၣ်ထံးတၢတဂၤန့ၣ် ဆိကမိၣ်ဝဲဒၣ်လၢ အဝဲကသံၣ်သရၣ်သ့ဒၣ်လၢာ်န့ၣ်ဒီး အတဲဒၣ်ဘၣ်ဃးဒီးအကစၢ်တၢ်ဂ့ၢ်တၢ်ကျိၤယဲသိး ယမ့ၢ်ပှၤလၢအဃုာ်ယကစၢ်အစ့ အဆိကတၢၢ်တဂၤမး ကန့ၣ်ဃီန့ၣ် ပှၤ ထဲန့ၣ်ဘျီန့ၣ် အဝဲပျံၤထီၣ်တၢ်ဒီး အဝဲဟးထီၣ်ဝဲလၢတၢ်ချၢန့ၣ် ဟးထီၣ်ဝဲလၢတၢ်ချၢတဘျီန့ၣ် အဝဲတဲဘၣ်သကိးသ့ၣ်တဖၣ်န့ၣ် ပှၤတဲဝဲဒၣ် ပှၤတဂၤဒုး ပှၤ ကသံၣ်သရၣ်သ့ဒၣ်လၢာ်န့ၣ် ပှၤသ့ၣ်ညါတၢ်ဂ့ၤဒ်တဲဝဲဒၣ် ဖဲအဝဲတဲဝဲဒၣ် ယမ့ၢ်ပှၤလၢအဃုာ်တၢ်တဂၤလီၤ တဲပကဘၣ်မၤယဲလဲၣ်ဒီး တဲလၢသးဒီးအပျဲၢ်သ့ၣ်တဖၣ်န့ၣ်ဒီး အသကိးသ့ၣ်တဖၣ်န့ၣ်ဒီး ဒီးထဲတဘျီန့ၣ် ပှၤကၠီၣ်တၢ်ခံဂၤတဂၤန့ၣ် ပှၤမ့ၢ်ဟဲ ပှၤဟဲကၠီၣ်ဒုးလီၤတၢ်အီၣ်ဒီးခဲ အဝဲဟဲတဘူၣ်လၢၤဘၣ် တဲဝဲဒၣ်. ဒီးဖဲန့ၣ်န့ၣ် ပှၤမၢအလဲၤဒုးဆူၣ်ဘျီဒီး အဝဲဟဲဝဲန့ၣ် ဟဲကၠီၣ်လီၤတၢ်အီၣ်ဘျီဒီး ဟဲဟဲဘျီဒီး ဟဲတုၤဖဲကၠီနီခိၣ်ဘျီဒီး အဝဲဒၣ်ကသံၣ်သရၣ်န့ၣ် ခွဲးဒံၣ်ဒီးအမါန့ၣ် ဝဲယမါ ဝဲယမါ နကွၢ် ပှၤတဂၤဒုးကဘၣ်မ့ၢ်ပှၤကူၣ်ဘၣ် အဝဲဒၣ်ပှၤထူးပှၤတီၤပျဲၢ်ခံဂၤတဂၤလီၤန့ၣ်. ပှၤထဲန့ၣ်ဘျီန့ၣ်ဒီး ပှၤဟဲကၠီၣ်လီၢ်ခီခံဂၤတဂၤဒုးန့ၣ် အဝဲဒၣ် ဆိကမိၣ်ဝဲလၢ ပှၤတဂၤန့ၣ် တဲဝဲဒၣ်လၢ ယၤယမ့ၢ်ပှၤဃုာ်တၢ်ခံဂၤတဂၤဘျီဒီး ပှၤ သးဝဲက့ပျံၤထီၣ်တၢ်ဘျီဒီး အဝဲဒၣ် က့ၤဃ့ၢ်ထီၣ်ဝဲဒၣ်လၢတၢ်ချၢန့ၣ် ချ့သဒံးဒီး တဲဝဲဒၣ်. ဒီးဖဲန့ၣ်န့ၣ်ဒီး အဝဲဒၣ် မ့မ့ၢ်လၢ အဝဲဒၣ်ပှၤ သၢဂၤတဂၤန့ၣ် ကဟဲကၠီၣ်လီၤလီၢ်ခီန့ၣ်ဒီး ဟဲကၠီၣ်တဘူးယဘၣ် ပှၤမၢဒ့ဆူၣ်ပှၤဆီၣ်ဒ့ဆူၣ်ဘျီဒီး အဝဲဟဲဒီး ဟဲတုၤဖဲကၠီနီခိၣ်ဘျီဒီး မ့မ့ၢ်လၢ အဝဲဒၣ် ကသံၣ်သရၣ်သ့ဒၣ်လၢာ်ဘျီဒီး အဝဲထံၣ်ဝဲဒၣ်ပှၤသၢဂၤတဂၤဝဲဒီး အဝဲတဲ ခွဲးတ့ၢ်ဝဲဒၣ်အမါန့ၣ် အန့ၣ်တဘၣ်ဘၣ် နထံၣ်ဧါန့ၣ် တဲဝဲဒၣ်. အန့ၣ်ဒုး ပှၤတဂၤန့ၣ်ဒုးကဘၣ်မ့ၢ်ဝဲဒၣ် အဝဲ ပှၤထူးပှၤတီၤအပျဲၢ်သၢဂၤတဂၤလီၤ တဲဝဲဒၣ်. ပှၤထဲတဘျီန့ၣ် ပှၤသၢဂၤတဂၤန့ၣ် ဆိကမိၣ်ဝဲဒၣ်လၢ ကသံၣ်သရၣ်န့ၣ် သ့ၣ်ညါဝဲလၢအဟူးတၢ်ဒံးဒံးဒံးဘျီဒီး ပှၤထဲတဘျီဒီး အဝဲပျံၤတၢ်ဒီးအဝဲဒၣ် က့ၤဟးထီၣ်ဝဲဒၣ် က့ၤစံၣ်ထီၣ်ဝဲလၢတၢ်ချၢန့ၣ် ချ့တံၢ်တဲဝဲဒၣ်. ဒီးလၢခံကတၢၢ်န့ၣ် တဲဝဲဒၣ် ပှၤထူးပှၤတီၤအပျဲၢ်လွံၢ်ဂၤတဂၤန့ၣ် ဟဲကၠီၣ်ဒုးလီၤလီၢ်ခီ အိၣ်ကျၢၢ်ဘၢအသးတဘ့ၣ်ဒီး ဒီးဖဲန့ၣ်န့ၣ် ပှၤထူးပှၤတီၤတဂၤန့ၣ် အကစၢ်ကွၢ်ဝဲဒၣ်ကသံၣ်သရၣ်အံၤ မ့ၢ်အသ့ၣ်ညါတၢ်ထဲလဲၣ်, အတၢ်ပၢတၢ်ထဲလဲၣ်, မ့ၢ်တၢ်သ့တၢ်ဘၣ်အိၣ်ထဲလဲၣ်ဒီး ဒီးကသံၣ်သရၣ် အဝဲပှၤထူးပှၤတီၤန့ၣ်ဒီး တဲ အဝဲကသံၣ်သရၣ်တဂၤန့ၣ် ကဲကသံၣ်သရၣ်ဖးဒိၣ် တဲဝဲဒၣ် တၢ်လၢလီၢ်ခီအပူၤန့ၣ် လီၢ်ခီတဘ့ၣ်အကျၢၢ်ဘၢသးန့ၣ် လၢအကိာ်ပူၤန့ၣ် တၢ်မနုၤအိၣ်လဲၣ်ဒီး တဲဝဲဒၣ်. ဒီးဖဲန့ၣ်တဘျီန့ၣ်ဒီး အဝဲဒၣ်ဖးဝဲတဘၣ်ဘၣ်နီၤ တဲဒၣ် ပှၤတဂၤန့ၣ် တမ့ၢ်ပှၤကရီကမၢလဲၣ်ဒၣ် အဝဲ လီၢ်ထီၣ်အမံၤဘျီဒီး အဝဲယဲသိးဒီး ပှၤဟ့ၣ်ကူၣ်အသိးဒီး အဝဲမၤဝဲဘျီဒီး အမံၤဟုသၣ်ဖျါယဲလီၤမး. အဃိန့ၣ် တဲဝဲဒၣ်လၢလီၢ်ခီပူၤန့ၣ် တနီၣ်တခီန့ၣ် တဲဝဲဒၣ်အအိၣ်ဒီးဆွဲးလီၤ တဲဝဲဒၣ် ဆွဲးတဘ့ၣ်လီၤ တဲဝဲဒၣ်. ဒီးလၢကီၤလၤဝါဒီး ကိးဝဲလၢ crack မး. အဃိန့ၣ်တဲဒၣ် ပှၤတဂၤန့ၣ် ဒီကထၢၣ်သ့ဒၣ်လၢန့ၣ် ပှၤဖးတဘၣ်ဘၣ်န့ၣ် ပှၤကဘၣ်မၤကၠၢကၠၢလဲၣ်ဒီးတဲ လၢလီၢ်ခီတဘ့ၣ်အပူၤအံၤ ယဖးတဘၣ်ဘၣ်ဒီး ယမံၤယသၣ်လီၤလၢကၠီၣ်တဲဝဲဒၣ်. ဒီးယကဘၣ်မၤကၠၢလဲၣ်ဒီး ပှၤခိၣ်နူာ်တဘီနီတမံၤလၢၤဘၣ်, တသ့ၣ်ညါတၢ်နီတမံၤလၢၤဘၣ်တဲဒၣ်. ဘၣ်ဖဲန့ၣ် တဘျီန့ၣ်ဒီး အဝဲဆိကမိၣ်လိာ်သးန့ၣ် ဒီးအဝဲကိးပသူထီၣ်ဝဲဒီးလၢကလုၢ်ဖးဒိၣ်န့ၣ် တဲဝဲဒၣ်အါလါ crack ဧၢ တဲဝဲဒၣ်. ပှၤဖဲန့ၣ်ဘျီန့ၣ် အဝဲကတိၤတၢ် တကတၢၢ်န့ၣ်ဒီး တဲဝဲဒၣ် ပှၤ မ့မ့ၢ်ပှၤထူးပှၤတီၤတဂၤန့ၣ် တဲဝဲဒၣ် နထံၣ်ယၤ နထံၣ်ယၤန့ၣ် အဝဲဒၣ် ပှၤကသံၣ်သရၣ်န့ၣ် တီတတီဘၣ်န့ၣ် တဲဒၣ် လၢလီၢ်ခီပူၤန့ၣ် အိၣ်ဒီးဆွဲးတဘ့ၣ်အဃိန့ၣ်ဒီး အဝဲမ့ၢ်ပှၤကုၢ်ဒီးလီၢ်ခီဘၣ် လၢအကိာ်ပူၤန့ၣ် အိၣ်ဒီးဆွဲးတဘ့ၣ်ဒီးကိးဒီး တဲဝဲဒၣ် ပှၤ ဒီးအဝဲဒၣ်ပှၤထူးပှၤတီၤန့ၣ် သးခုဒီး တဲဝဲဒၣ် ပှၤ ကဒီကထၢၣ် ကသံၣ်သရၣ်သ့တၢ်လၢာ်န့ၣ် ကဘၣ်မ့ၢ်ကၢအံၤဒီး သ့ၣ်ညါတၢ်ခဲလၢာ်ကကၠီ. ဖဲန့ၣ်န့ၣ် အဝဲဒၣ်ပှၤထူးပှၤတီၤတဂၤဒီး ကိးပသူဒီးလၢကလုၢ်ဖးဒိၣ်န့ၣ် မတၤတဂၤလၢ ဟုၣ်ယစ့လၢ်န့ၣ် ခဲခဲန့ၣ် သ့ၣ်ညါအံၤ လီၢ်ခီမးကျၢၢ်ဘုအသးန့ၣ် ကသံၣ်သရၣ်တဂၤသ့ၣ်ညါဒ်အံၤ တဲဒၣ်. ပှၤထဲန့ၣ်ဘျီန့ၣ်ဒီး အဝဲဒၣ် ဘၣ်ပျံၤဘၣ်ဖုးဝဲဒၣ်ပှၤထူးပှၤတီၤဒီး အခ့အပှၤသ့ၣ်တဖၣ်ဒီး သးဒိၣ်မး တဲဒၣ်. ခီဖျိလၢပှၤထူးပှၤတီၤတဂၤန့ၣ်ဒီး ပျဲၢ်သ့ၣ်တဖၣ်ဒီး ပျံၤတၢ်ဒိၣ်တလၢအဃိန့ၣ် အဝဲဒၣ် အပျဲၢ် ပှၤထူးပှၤတီၤအပျဲၢ်တဂၤန့ၣ်ဒီး အဝံၤဝၢ်ဃီအစုန့ၣ် ကိးဝဲဒၣ်ကၠီဆွဲၣ်န့ၣ် ဒီးမ့ၢ်အလဲၤထီၣ်ဆူတၢ်ချၢလၢအဝဲသ့ၣ်အအိၣ်န့ၣ်ဒီး ဒီးဖဲန့ၣ်န့ၣ် ပှၤထူးပှၤတီၤအပျဲၢ်လွံၢ်ဂၤလၢာ်န့ၣ် ဟဲဃီၤဆူအအိၣ်ဒီး ဒုးသ့ၣ်ညါအီၤလၢအဝဲသ့ၣ်ဟုၣ်အကစၢ်စ့ အဂ့ၢ်ဝံၤဒီး ဃ့ကညးအီၤလၢ အသုတတဲဖျါတၢ်ဂ့ၢ် တၢ်ကျိၤသ့ၣ်တဖၣ်လၢအကစၢ်အိၣ်တဂ့ၤမး. အဃိန့ၣ် အဝဲသ့ၣ်ကဟ့ၣ်အီၤလၢစ့အါအါဂီၢ်ဂီၢ်တဲဝဲဒၣ်. ပှၢ်ထဲန့ၣ်ဘျီန့ၣ်ဒီး မ့တမ့ၢ်ဘၣ်န့ၣ် တဲဒၣ် ပပျံၤလၢပကစၢ်န့ၣ် ကသူၣ်ဒိၣ်သးဒိၣ်ထီၣ်တၢ်ဒီး အဝဲကစၢၢ်သံဘၣ်တဲဝဲဒၣ်. အဝဲသ့ၣ်ကိးဂၤဒဲးန့ၣ် ပျံၤတၢ်လီၤတဲဝဲဒၣ်. ဒီးပှၤလွံၢ်ဂၤန့ၣ် လဲၤဒုးဒဲးက့ၤဝဲစ့လၢ အဝဲသ့ၣ်ဘၣ်ခူသူၣ်ဝဲသ့ၣ်တဖၣ်န့ၣ်ဒီး ဝံၤန့ၣ် ကၠီဆွဲၣ်န့ၣ် သးမံဝဲဒၣ်န့ၣ်လီၤတဲဒၣ်. ဖဲန့ၣ်တဘျီဃီန့ၣ်တဲဒၣ် ကၠီဆွဲၣ်န့ၣ် က့ၤနုာ်ဆူ က့ၤနုာ်က့ၤဝဲဆူအလီၢ်ဆ့ၣ်နီၤလၢအလီၢ်န့ၣ်တဲဝဲဒၣ်. အဝဲက့ၤတုၤလၢလီၢ်ဆ့ၣ်နီၤဘျီဒီး အဝဲတဲထီၣ်ဝဲ အဝဲပှၤထူးပှၤတီၤတဂၤန့ၣ် တဲဝဲဒၣ်, ကဲ တဲဒၣ် ပှၤထူးပှၤတီၤတဲဒၣ်, ခဲဒုး ပျဲယအိးထီၣ်ယလံၣ်ဒီး ဃုန့ၢ်က့ၤဒီး နစ့လၢ ပှၤဘၣ်ခူသူၣ်အီၤသ့ၣ်တဖၣ်န့ၣ်မး တဲဒၣ်. ဒီးဖဲန့ၣ်ဒီး ပှၤထူးပှၤတီၤတဂၤန့ၣ် ဟ့ၣ်အီၤခွဲးဘျီဒီး ပှၢ်အဝဲအိးထီၣ်လံၣ်လံဒီး ဖဲန့ၣ် တဲဒၣ်ပှၤထူးပှၤတီၤအပျဲၢ်ယဲၢ်ဂၤတဂၤဒီး အတၢ်ဟိချုးဝဲမး, အတၢ်ဟိချုးဝဲဒီး ထဲန့ၣ်ဘျီန့ၣ် အဝဲဒၣ် လဲၤကနၣ်ခူသူၣ်ဝဲဒီးတဲဒၣ်, လဲၤကနၣ်ခူသူၣ်ဝဲလၢ ကဲသးဖၣ်ကပူၤလၢပှၤဖီတၢ်သ့အီၣ်တၢ်အလီၢ်န့ၣ်ဒီး လဲၤကနၣ်ဟုၣ်ဝဲဒီးတဲဒၣ်. ဒီးမ့မ့ၢ်လၢအဝဲကသံၣ်သရၣ် အဝဲကၠီဆွဲၣ်န့ၣ်ဒီး အဝဲဒၣ်ဃုကွၢ်တၢ်လၢအလံၣ်ပူၤန့ၣ် တဲဝဲဒၣ်, အဝဲအိးထီၣ်လံၣ်န့ၣ် ဃုကွၢ်ဝဲဒၣ် အလံၣ်တခီန့ၣ် လၢအကိာ်ပူၤန့ၣ် အိၣ်ဒၣ်နီတမံၤဘၣ်ဒၣ် လံၣ်အိၣ်ဒီဖျၢၣ်ဘၣ်ဒၣ် အိၣ်ဒီး A B C D လီၤ တဲဝဲဒၣ်. အိၣ်ဒီး A B C D ဒီးဝဲဒၣ် ဖဲန့ၣ်ဘျီန့ၣ် အဝဲဒၣ်ကုၢ်ထီၣ်လံၣ်တဘ့ၣ်န့ၣ် အိးထီၣ်ဝံၤအိးလီၤ အိးဝံၤအိးက့ၤ အိးဝံၤအိးက့ၤဒီးကွၢ်လီၤဒီးအဆီဖါကီၢ်အဂီၤတဘ့ၣ်န့ၣ်, ဒီးအိးထီၣ်ဒီးကွၢ်ဒီးအဆီဖါအကီၢ်အဂီၤတဘ့ၣ်န့ၣ်, ဒီးထဲန့ၣ်ဘျီန့ၣ် အဝဲ ဘၣ်မၤအသးဒ်သိးဒီး အဃုဝဲတဘၣ်ဒံးဘၣ်မး, ဒီးဖဲန့ၣ်အခါန့ၣ် အဝဲတဲထီၣ်ဝဲဒၣ်န့ၣ်, နအိၣ်ဖဲအံၤ ယသ့ၣ်ညါ, နအိၣ်ဖဲအံၤယသ့ၣ်ညါ, အဃိန့ၣ် ဟဲက့ၤထီၣ်တဘျီ, ဟဲက့ၤထီၣ်တထံၣ်, ဟဲက့ၤထီၣ်တထံၣ် တဲဝဲဒၣ်, နအိၣ်ဖဲအံၤယသ့ၣ်ညါ, ဟဲက့ၤထီၣ်တထံၣ် တဲဝဲဒၣ်. ဘၣ်ဖဲန့ၣ်တကတီၢ်ဃီန့ၣ်ဒီး ပှၤကနၣ်ဟုၣ်တၢ်ဖိတဂၤန့ၣ်ဒီး လၢ အဝဲဖၣ်ကပူၤတဂၤန့ၣ် ဆိကမိၣ်ဝဲလၢပှၤတဲအီၤအဃိန့ၣ်, ပှၤလၢတၢ်ပျံၤတၢ်ဖုးအပူၤန့ၣ်ဒီး အဝဲဟဲဃ့ၢ်ထီၣ်လၢစ့ၣ်န့ၣ် တဲဒၣ်, အဝဲကိးပသူထီၣ်ဝဲဒၣ်, ပှၤန့ၣ်သ့ၣ်ညါတၢ်ခဲလၢာ်လံ တဲဒၣ်, ပှၤသ့ၣ်န့ၣ်သ့ၣ်ညါတၢ်ခဲလၢာ်လံ တဲဝဲဒၣ်. ပှၢ်ဖဲန့ၣ်န့ၣ် အဆၢကတီၢ်န့ၣ်ဒီး တဲဒၣ်ကၠီဆွဲၣ်န့ၣ် ကိးဃီၤဝဲပှၤထူးပှၤတီၤဝံၤဒီး လဲၤဒုးနဲၣ်ဝဲဒၣ်လၢ အဝဲပှၤထူးပှၤတီၤအစ့လၢပှၤပၣ်ဃုာ်သူၣ်သ့ၣ်တဖၣ်န့ၣ်ဒီး ဘၣ်ဆၣ်သနာ်က့န့ၣ်ဒီး အဝဲတဒုးသ့ၣ်ညါပှၤထူးပှၤတီၤလၢ မတၤဟုၣ်စ့ မတၤဟုၣ်အစ့န့ၣ်ဒီး အဝဲတဒုးသ့ၣ်ညါဝဲနီတဘျီဘၣ်ဒီး ဒုးတသ့ၣ်ညါဝဲဘၣ်တဲဝဲဒၣ် တၢ်တဲဝဲဒၣ်လၢခံကတၢၢ်န့ၣ်ဒီး အဝဲဒိးန့ၢ်ဘၣ်ဝဲစ့လၢပှၤထူးပှၤတီၤအအိၣ်န့ၣ်ဒီး ပှၤထူးပှၤတီၤန့ၣ် ဟ့ၣ်အီၤစ့န့ၣ် အါအါဂီၢ်ဂီၢ်ဒီး တဲဝဲဒၣ် ပှၤထူးပှၤတီၤကထံၣ်ဂၤစ့ ထဲန့ၣ်ဘျီန့ၣ် ပှၤထူးပှၤတီၤန့ၣ် ဟ့ၣ်အီၤစ့ဒီဒူၣ်ဒီထၢတဲဝဲဒၣ် တဘျုးဘၣ်ညါ မ့ၢ်ယဲၢ်ဘၣ်ဃုဘၣ်သ့ၣ်ညါဝဲဒီပုၢ်ဝဲၢ်ဒီး ဒီဒူၣ်ညါလီၤမးတဲဝဲဒၣ် အဃိန့ၣ်ဒီး ပှၤထူးပှၤတီၤဒီး ဖဲန့ၣ် ပှၤထူးပှၤတီၤဟ့ၣ်အီၤတကထု တဲဝဲဒၣ် ပှၤထူးပှၤတီၤအခံအပှၤအပျဲၢ်အဘီၣ်သ့ၣ်တဖၣ်န့ၣ် လၢအမၤဃုသူၣ်တၢ်သ့ၣ်တဖၣ်န့ၣ်ဒီး အဝဲဟ့ၣ်လီၤက့ၤဒီးအဝဲဒၣ် ကၠီဆွဲၣ်ဒီကထၢၣ်သ့တၢ်လၢာ်တကထု ဒီးတဲဝဲဒၣ်လၢ ကသံၣ်သရၣ် သ့ၣ်ညါတၢ်ခဲလၢာ်န့ၣ်ဒီး ပှၢ်ဖဲန့ၣ်ဘျီန့ၣ် အဝဲကဲဒိၣ်ကဲထီဒီး စုဒီဒူၣ်ဒီထၢ ကဲဒိၣ်ကဲထီတကးဘၣ်န့ၣ် တဲဝဲဒၣ် အမံၤဟူသၣ်ဖျါလၢထံလီၢ်ကီၢ်ပူၤလၢခိၣ်ပူၤဝ့ၢ်ပူၤလၢဝ့ၢ်တဖျၢၣ်ဘၣ်တဖျၢၣ်န့ၣ်ဒီး အမံၤဟူသၣ်ဖျါတဲဒၣ် ဒီးအဝဲဒၣ် အမံၤဟူသၣ်ဖျါဒ်လဲၣ်န့ၣ် အမံၤဟူသၣ်ဖျါ တဲဝဲဒၣ် ကသံၣ်သရၣ်သ့ၣ်ညါတၢ်ခဲလၢာ် ကသံၣ်သရၣ်သ့ၣ်ညါတၢ်ခဲလၢာ် ပှၤတဲဝဲနမ့ၢ်ဟးလၢကျဲမုၢ်ခိၣ်သ့ၣ်မတၤသ့ၣ်န့ၣ် ပှၤကွဲးလီၤဝဲအဂီၤ ဒီးပှၤဆွဲလီၤဝဲအဂီၤဒီး ပှၤကွဲးလီၤဝဲဒၣ်ဖဲအဖီလာ်န့ၣ် ကသံၣ်သရၣ်သ့ၣ်ညါတၢ်ခဲလၢာ် ကသံၣ်သရၣ်သ့ၣ်ညါတၢ်ခဲလၢာ်ဒီး အဝဲမၤန့ၢ် ပှၤဒိၣ်ပှၤထီ အဝဲဒၣ်ပှၤထူးပှၤတီၤတၢ်ဖံးတၢ်မၤဝံၤဒီး တၢ်တဲဝဲလၢ အဝဲဒၢးဒၣ်က့ၤ အဝဲကွဲဒၣ်က့ၤအမါဒီးဒၢးဒၣ်က့ၤ အလ့ၣ်ကဟၣ်ဒီး အဝဲဒၣ်ဟဲက့ၤဝဲဒၣ်လၢဟံၣ်န့ၣ်လီၤ. ဒီးတၢ်တဲဝဲဒၣ်လၢ အသ့ၣ်ဟဲက့ၤလၢဟံၣ်ဒီး အိၣ်က့ၤလၢ ကူကူလၢလၢ အီၣ်ဘၣ်က့ၤအီဘၣ်က့ၤ ဘီၣ်ထီၣ်ယီၢ်ထီၣ် ဘျီဒ်ဒီး တဲဝဲဒၣ်အမံၤဒီး ဒိၣ်ထီၣ်ထီထီၣ်အမံၤဟူသၣ်ဖျါဒီး ဖဲန့ၣ်ဘျီန့ၣ်ဒီး အဝဲအိၣ်က့ၤလၢတၢ်သူၣ်ခုသးခု တၢ်မုာ်တၢ်ခုၣ်အပူၤဒီး ဒီးပူတဖျၢၣ်ကတၢၢ်ဝဲဒၣ်ဖဲအံၤလီၤလီၤ. ဒီးဒီပုၢ်ဒီဝဲၢ်ဒီး ဒီးယပူအံၤ ယမ့ၢ်တဲပတံၢ်ပတၢ်ဒီး အဝဲဒၣ်ပှၤလၢအနၢ်ဟူဘၣ်သ့ၣ်တဖၣ်န့ၣ်ဒီး မ့ၢ်တဘၣ်ဒီဘၣ်ဒီး ဝံသးစူၤဒီး ကဒီးမ့ၢ်စံးဘၣ်ယဲဒီး ဒီးပူဒီး ပူန့ၣ် ပှၤတဲဝဲဒၣ်တဂၤတမံၤတဂၤတမံၤလီၤဒီး ဒီပုၢ်ဝဲၢ်ဒီး ဒီးယတၢ်တဲဖိန့ၣ်ကတၢၢ်ဝဲဒၣ်ဖဲလီၤဒီး ယပူန့ၣ် ယတဲဝဲတဘျ့ဘၣ် ဒီးမ့ၢ်မုာ်တံၢ်မုာ်တၢ် ဒီးမ့ၢ်အိၣ်လီၤတူၢ်လီၤတဲာ်သ့ၣ်တဖၣ်န့ၣ်မး မ်သရၣ်သမါပုၢ်ဝဲၢ် ဒီးကၠီ မိၢ်ပၢ်သ့ၣ်တဖၣ်န့ၣ်ဒီး မ်ကဝံသးစူၤဘၣ်ယၤဒီး ဒီးတၢ်တဲန့ၣ်လၢာ်ဝဲဒၣ်ဖဲန့ၣ်လီၤ. မ်သုမၤန့ၢ်အီၣ်ကဲ ပူၤဒုပူၤဒါ မ်ယွၤဆိၣ်ဂ့ၤသု ကိးဒံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးလီၤ.